တၢ်ပနီၣ်, တၢ်ပနီၣ်စံးတၢ်န့ၣ် ပသ့ၣ်ညါဝဲဒၣ်သ့ခီဖျိလၢတၢ်ပနီၣ်သ့ၣ်တဖၣ် လၢအတၢ်ပာ်ဖျါထီၣ်အဃိသတးဒီး ပှၤကိးနီၢ်ဂၤဒဲး ဆိကမိၣ်ဝဲဒၣ် အခီပညီကမ့ၢ်မနုၤလဲၣ်, တၢ်သ့ၣ်တဖၣ်အဲၣ်ဒိးစံးတၢ်မနုၤလဲၣ်, တၢ်ကွၢ်ဆၢၣ်မဲာ်ကအိၣ်သးဒ်လဲၣ်. တကးဒံးဘၣ်လၢလံာ်စီဆှံညါပူၤစ့ၢ်ကီး ပထံၣ်ဘၣ်တၢ်ပနီၣ်လီၤလးသ့ၣ်တဖၣ် အဃိသတးဒီး တဟါညါအံၤ ပကမၤလိသကိး ခီဖျိလၢတၢ်ပနီၣ်, ခီဖျိလၢလံာ်စီဆှံအတၢ်မ့ၢ်တၢ်တီလၢဒုးသ့ၣ်နီၣ်ထီၣ်က့ၤပှၤ လၢပတၢ်အိၣ်မူပူၤ, ဘၣ်မနုၤအဃိသတးလဲၣ်န့ၣ် တၢ်ပနီၣ်သ့ၣ်တဖၣ်အိၣ်ဒီးအခီပညီ တခါဘၣ်တခါ စုာ်စုာ်လီၤန့ၣ် ပနၢ်ပၢၢ်သ့ဝဲဒၣ်လီၤ. ပမ့ၢ်ကွၢ်အဘူးကတၢၢ်ခဲအံၤန့ၣ် တၢ်ပနီၣ်လီၣ်ဖျါထီၣ်အသးအကျါ ပသ့ၣ်ညါဘၣ်ဟီၣ်ခိၣ်ဃုာ်, ဟီၣ်ခိၣ်ဃုာ်တဘျီခီန့ၣ်လၢ ပထံပကီၢ်တၢ်ကွၢ်ဆၢၣ်မဲာ်ဖးဒိၣ်အပူၤလီၤ. တကးဒံးဘၣ်လၢ တၢ်လီၢ်ကိးပူၤဒဲး တကးဒံးဘၣ်ကီၢ်အမဲရကၤဒၣ်လဲာ်န့ၣ် ပနၢ်ဟူဘၣ်လၢ California စ့ၢ်ကီးဟီၣ်ခိၣ်ဃုာ်, အဃိသတးဒီးတၢ်သ့ၣ်တဖၣ်န့ၣ် ပကြၢးနၢ်ပၢၢ် ဒီးအတၢ်မ့ၢ်တၢ်အိၣ်ဒ်လဲၣ်. ပကမၤလိသကိးဒၣ်ခီဖျိလၢ လံာ်စီဆှံအတၢ်မ့ၢ်တၢ်တီ, ပမ့ၢ်ကွၢ်က့ၤလၢ လံာ်မးသဲ 24 န့ၣ် ကစၢ်ယ့ၣ်ၡူးခရံာ် ပာ်ဖျါထီၣ်ဝဲဒၣ်တၢ်ပနီၣ်လီၤလးသ့ၣ်တဖၣ်လၢပကြၢးပာ်သူၣ်ပာ်သး ခီဖျိလၢကစၢ်ယ့ၣ်ၡူးခရံာ်ဒုးသ့ၣ်နီၣ်ထီၣ်က့ၤယွၤအပှၤဂီၢ်မုၢ်, သုမ့ၢ်ထံၣ်တၢ်ပနီၣ် အခီပညီန့ၣ် သုဘၣ်သ့ၣ်ညါ, သုမ့ၢ်ထံၣ်တၢ်ပနီၣ် အခီပညီစံးဒၣ်လဲာ် စံးဒဲးလဲၣ်န့ၣ် သုကဘၣ်နၢ်ပၢၢ်, သုမ့ၢ်ထံၣ်တၢ်ပနီၣ်သ့ၣ်တဖၣ်န့ၣ် မ့ၢ်တၢ်ကတိၤလၢအပာ်ဖျါထီၣ်ပှၤဒ်လဲၣ်န့ၣ် မ့ၢ်တၢ်သ့ၣ်တဖၣ်လၢပကဘၣ်နၢ်ပၢၢ်ထွဲအဂ့ၢ်အကျိၤစ့ၢ်ကီးန့ၣ်လီၤ. အဃိသတးဒီးမုၢ်တဟါညါအံၤစ့ၢ်ကီး ပကမၤလိသကိးဘၣ်ထွဲဒီးတၢ်ပနီၣ်တအါကဲၣ်ဆိးဘၣ်, အိၣ်ဒၣ်စှၤကိၢ်လီၤ. ဘၣ်ဆၣ်ဒီး လၢစှၤကိၢ်ညါပူၤန့ၣ် ပနာ်လၢကမ့ၢ်ဝဲဒၣ်တၢ်ဆိၣ်ဂ့ၤလၢပှၤကိးနီၢ်ဂၤဒဲးအဂီၢ်န့ၣ်လီၤ. ဒီးပမ့ၢ်ကွၢ်လၢတၢ်ပနီၣ်လၢလံာ်စီဆှံညါပူၤန့ၣ် အိၣ်ဝဲဒၣ်အါကလုာ်လီၤ. ဘၣ်ဆၣ်တဟါညါအံၤ ပကမၤလိဝဲဒၣ် တၢ်ပနီၣ်လွံၢ်မံၤ လၢပကြၢးသ့ၣ်နီၣ်အါထီၣ် ခီဖျိလၢခ့ခါအတၢ်အိၣ်သးအဖီခိၣ်မ့ၢ်ဂ့ၤ, ခီဖျိလၢ လံာ်စီဆှံအတၢ်မ့ၢ်တၢ်တီအဖီခိၣ်မ့ၢ်ဂ့ၤ, ခီဖျိလၢ လံာ်စီဆှံအတၢ်ပာ်ဖျါဒီးပှၤကိးနီၢ်ဂၤဒဲး ဘၣ်ထွဲအဂ့ၢ်အကျိၤအဖီခိၣ်စ့ၢ်ကီးန့ၣ်တက့ၢ်. တၢ်ပနီၣ်တၢတမံၤ, တၢ်ပနီၣ်တၢတမံၤမနုၤလဲၣ် ပကကွၢ်သကိးန့ၣ်တက့ၢ်. တၢ်ပနီၣ်တၢတမံၤ မ့ၢ်ဝဲဒၣ် ယွၤအတၢ်စိကမီၤ လၢမ့ၢ်ဝဲဒၣ် တၢ်အၢၣ်လီၤအတၢ်ပနီၣ်, အဃိသတးဒီးဝံသးစူၤ, တၢ်အၢၣ်လီၤအတၢ်ပနီၣ်, တၢ်အၢၣ်လီၤအတၢ်ပနီၣ်, ပမ့ၢ်ကွၢ် လံာ်စီဆှံအဝဲအံၤဒုး ယဟံးန့ၢ်ဝဲဒၣ်လၢခ့ခါအကျိာ်ဘၣ်နီၤ, ခ့ခါအကျိာ်အဃိသတးဒီး လံာ်မဲာ်ဖျၢၣ်တနီၤဒုးတမ့ၢ်ကလီၤပလိာ်ဒီးပလံာ်စီဆှံအလီၢ်လံၤ ဒ်ပသုညီနုၢ်ဘၣ်. တၢတမံၤန့ၣ် တၢ်အၢၣ်လီၤအတၢ်ပနီၣ်, တၢ်အၢၣ်လီၤအတၢ်ပနီၣ် ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 9 အဆၢဖိ 12 တုၤလၢ 13, ဒ်တၢ်အၢၣ်လီၤအီလီၤလီၤထူလီၤယိာ်အပနီၣ်တမံၤလၢယမၤဒီးသုဒီးတၢ်အမူအသါခဲလၢာ်အသိးန့ၣ်, ယပာ်လီၤယချံးလၢတၢ်အၢၣ်အပူၤလီၤ. တၢ်အံၤကမ့ၢ်တၢ်အၢၣ်လီၤအီလီၤအတၢ်ပနီၣ်လၢယမၤဒီးဟီၣ်ခိၣ်န့ၣ်လီၤ. တၢ်ပနီၣ်အဝဲအံၤန့ၣ် ပသ့ၣ်ညါဝဲဒၣ်ခီဖျိလၢ ကစၢ်ယွၤ အနီၢ်ကစၢ်ဒၣ်ဝဲ သ့စီကွံာ်ဟီၣ်ခိၣ်လၢထံ, သ့စီကွံာ်လၢဟီၣ်ခိၣ်လၢထံ, ဒီးပကမ့ၢ်ပသ့ၣ်ညါအသိးလၢစီၤနိအၤအစိၤ, ကစၢ်ယွၤသ့စီကွံာ်ဟီၣ်ခိၣ် ခီဖျိလၢဟီၣ်ခိၣ်အတၢ်ဒဲးဘးသ့ၣ်တဖၣ်အဃိသတးဒီး ကစၢ်ယွၤသ့စီကွံာ်ဝဲဒၣ်လၢထံ, ဒီးတၢ်သ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်က့ၤလၢလံာ်စီဆှံအတၢ်မ့ၢ်တၢ်တီ ခီဖျိလၢစီၤနိအၤဒူၣ်ဖိထၢဖိ အဃိသတးဒီး ကစၢ်ယွၤဃုထၢထီၣ် ဒ်သိး ဆၣ်ဖိကီၢ်ဖိမ့ၢ်ဂ့ၤ ပှၤကညီသ့ၣ်တဖၣ်ကမူဝဲဒၣ်ဒီးအါထီၣ်အဂီၢ်, ဒီးတကးဒံးဘၣ် ကစၢ်ယွၤဟ့ၣ်ထီၣ်တ့ၢ် စီၤနိအၤဒီးဒူၣ်ဖိထၢဖိဒီးပှၤဟီၣ်ခိၣ်ဖိခဲလၢာ်လၢမ့ၢ်တၢ်ပနီၣ် ပမ့ၢ်ဘၣ်ကွၢ်န့ၣ် အါတက့ၢ်ပသူန့ၢ်ကတၢ်ကတိၤလၢမ့ၢ်ဒၢးကဝဲၤ, ဒီးပမ့ၢ်ကွၢ်လၢလံာ်စီဆှံတဲဝဲဒၣ်ချံးနီၤ, ချံးန့ၣ် အခီပညီန့ၣ် လီၤဝဲဒၢးကဝဲၤ လဲၤအသးပဂီၢ်ကျီၢ်ဖိတစဲး. အဃိသတးဒီးသုမ့ၢ်ထံၣ်ဝဲဒၣ်ချံးဒၢးကဝဲၤအတၢ်ပနီၣ်န့ၣ် ယတစံၣ်ညီၣ်အၢဟးဂီၤက့ၤဟီၣ်ခိၣ်လၢထံလၢၢ်ဘၣ်. ခီပညီန့ၣ် အဝဲန့ၣ်တၢ်ပနီၣ်လၢပာ်ဖျါထီၣ်ကစၢ်ယွၤဒီးပှၤကညီအဘၢၣ်စၢၤအတၢ်အၢၣ်လီၤ. ပှၤကညီဒီးယွၤအဘၢၣ်စၢၤန့ၣ် ကစၢ်ယွၤပာ်တၢ်အၢၣ်လီၤ ဒီးပာ်ဝဲဒၣ်မနုၤလဲၣ် တၢ်ပနီၣ်. ခီပညီန့ၣ် မ့ၢ်ဝဲဒၣ် လံာ်စီဆှံတဆၢလၢဒုးသ့ၣ်နီၣ်ထီၣ်က့ၤ ကစၢ်ယွၤန့ၣ် မ့ၢ်မၤတၢ်န့ၣ် အိၣ်ဒီးအတၢ်အၢၣ်လီၤ, ဒီးအတၢ်အၢၣ်လီၤစ့ၢ်ကီးန့ၣ် ပာ်ဖျါထီၣ်စ့ၢ်ကီး တၢ်ပနီၣ်သ့ၣ်တဖၣ် လၢပှၤကညီကနၢ်ပၢၢ်အဂီၢ်စ့ၢ်ကီးန့ၣ်လီၤ. အဃိသတး ပမ့ၢ်ထံၣ်ဝဲဒၣ်တၢ်ကွဲးချံ အဝဲန့ၣ်မ့ၢ်ဝဲဒၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤစီၤနိအၤ ဒီးပှၤဟီၣ်ခိၣ်ဖိသ့ၣ်တဖၣ်လၢကစၢ်ယွၤ အိၣ်ဒီးအတၢ်ပနီၣ် လၢပှၤဟီၣ်ခိၣ်ဖိကသ့ၣ်ညါက့ၤ တဘျီန့ၣ် ကစၢ်ယွၤသ့စီကွံာ်ဟီၣ်ခိၣ်လၢထံလီၤ. ဘၣ်ဆၣ်သနာ်က့ တဘျီညါအံၤ ကစၢ်ယွၤတသ့စီကွံာ် ပှၤဟီၣ်ခိၣ်ဖိလၢထံလၢၤဘၣ်အတၢ်ပနီၣ်တမံၤစ့ၢ်ကီးန့ၣ်လီၤ. ခံခါတခါ, ယွၤလၢအပှဲၤဒီးတၢ်စိတၢ်ကမီၤအပနီၣ်, ယွၤလၢပှဲၤဒီးတၢ်စိတၢ်ကမီၤအပနီၣ်. ပမ့ၢ်ကွၢ် 2 မိၤၡ့ အဆၢဒိၣ် 4 အဆၢဖိ 6 တုၤလၢ 7 န့ၣ်, ဒီးယွၤစံးဘၣ်ကဒီးစီၤမိၤၡ့, တၢနုာ်နစုဆူနဆ့ကၤအပူၤတက့ၢ်. ဒီးစီၤမိၤၡ့ထၢနုာ်အစုဆူဆ့ကၤအပူၤန့ၣ်လီၤ. ဒီးဖဲအဝဲထုးထီၣ်အစုဆူတၢ်ချၢန့ၣ်, အစုဘၣ်တၢ်ဆါအၢ လီၤဝါဝဲဒ်မူခိၣ်ဖီအသိးန့ၣ်လီၤ. ဒီးယွၤစံးဝဲဒၣ်, ထၢနုာ်ကဒီးနစုဆူနဆ့ကၤအပူၤတက့ၢ်. ဒီးစီၤမိၤၡ့ထၢနုာ်ကဒါက့ၤအစုဆူဆ့ကၤပူၤန့ၣ်လီၤ. ဒီးဖဲအထုးထီၣ်က့ၤအစု, အစုဘျါက့ၤဝဲဒီးကဲထီၣ်က့ၤဝဲဒ်အဖံးအညၣ်အဂၤတဖၣ်အသိးစ့ၢ်ကီးန့ၣ်လီၤ. ကစၢ်ယွၤတဲဝဲဒၣ် ဘၣ်ဃးဒီးစီၤမိၤၡ့, ဒ်သိးကလဲၤအုၣ်က့ၤခီၣ်က့ၤ အပှၤဂီၢ်မုၢ်သ့ၣ်တဖၣ်. ဖဲန့ၣ်ဆၢကတီၢ်န့ၣ် စီၤမိၤၡ့နီၢ်ကစၢ်ဒၣ်ဝဲတဲဝဲဒၣ်, ယမၤတသ့ဘၣ်, ယကတိၤတၢ်တသ့ဘၣ်, ယလဲၤတဘုးဘၣ်, ယတမ့ၢ်ပှၤကတိၤတၢ်သ့, ယတမ့ၢ်ပှၤတဂၤလၢအကူၣ်ဘၣ်ကူၣ်သ့, ယတအိၣ်ဒီးတၢ်သ့ၣ်ညါနၢ်ပၢၢ်, အဝဲပာ်ဖျါထီၣ်အတၢ်ဂံၢ်စၢ်ဘါစၢ်. ဘၣ်ဆၣ်သနာ်က့ဒီး ကစၢ်ယွၤသိၣ်အီၤ, ကစၢ်ယွၤဟ့ၣ်အီၤတၢ်ပနီၣ်လၢကသ့ၣ်ညါဝဲဒၣ်, စီၤမိၤၡ့, ယကအိၣ်ဒီးနၤ, ယကလဲၤတၢ်ဒီးနၤ, တကးဒံးဘၣ်, တၢ်ပနီၣ်ဝဲန့ၣ် ကဒုးသ့ၣ်နီၣ်ထီၣ်က့ၤနၤ, ဖဲနလဲၤအုၣ်က့ၤခီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်. အဃိသတးဒီးကစၢ်ယွၤမၤကွၢ်, ဒီးဒုးသ့ၣ်နီၣ်ထီၣ်က့ၤစီၤမိၤၡ့ခီဖျိလၢတၢ်ပနီၣ်တခါ, လၢမ့ၢ်ဝဲဒၣ် စီၤမိၤၡ့အစုအဝဲန့ၣ် ထၢနုာ်လၢအဆ့ကၤ, လီၤဂာ်ဒ်ပှၤဘၣ်တၢ်ဆါအစု, ဘၣ်ဆၣ် ထၢနုာ်က့ၤအသီတဝီန့ၣ် လံာ်စီဆှံတဲဝဲဒၣ် ဒ်လၢညါအညၣ်အသိးန့ၣ်လီၤ. အဝဲန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤလၢပှဲၤဒီးအစိကမီၤအပနီၣ်စ့ၢ်ကီးန့ၣ်လီၤ. အခီပညီန့ၣ် ပထံၣ်ဒီးပသ့ၣ်ညါဝဲဒၣ်လၢ စီၤမိၤၡ့ ခီဖျိလၢထံၣ်ဝဲဒၣ်တၢ်ပနီၣ်အဃိသတးဒီး အဝဲအနီၢ်ကစၢ်ဒၣ်ဝဲလဲၤဝဲဒၣ် မၤဝဲဒၣ် ဒီးဒ်ပသ့ၣ်ညါအသိးလီၤ. လံာ်စီဆှံအတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ်လၢ ပှၤတစှၤန့ၣ် ပှၤအံၣ်စရ့လးဖိ ကူကလီၤ ဘၣ်တၢ်စိာ်မၢကဲကုၢ်အီၤ ဘၣ်ဆၣ်ဒီးခီဖျိလၢစီၤမိၤၡ့န့ၣ် အဝဲသ့ၣ်ထုးဖျဲးထီၣ်ကွံာ်ဝဲဒၣ်လၢ ပှၤအဲၤကူပတူးသ့ၣ်တဖၣ်အတၢ်မၤကွၢ်အပူၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ပနီၣ်ခံမံၤတမံၤလၢအဒုးသ့ၣ်နီၣ်ထီၣ်က့ၤပှၤလၢမ့ၢ်ဝဲဒၣ် ယွၤလၢပှဲၤဒီးအစိကမီၤအတၢ်ပနီၣ်စ့ၢ်ကီးန့ၣ်လီၤ. သၢမံၤတမံၤ မ့ၢ်ဝဲဒၣ် ဝံအတၢ်ပနီၣ်. ပမ့ၢ်ကွၢ်က့ၤလၢဝံယၡါယၤအဆၢဒိၣ် 7 အဆၢဖိ 14 ဂ့ၢ်လံ, ယွၤအကစၢ်ဒၣ်ဝဲကဟ့ၣ်သုတၢ်ပနီၣ်တမံၤလီၤ. ပိာ်မုၣ်သးစၢ်တဂၤလၢအဒၢထီၣ်ဝဲန့ၣ် ကအိၣ်ဒီးအဖိခွါတဂၤဒီး ကယုၢ်န့ၢ်အမံၤလၢ အံၣ်မၤနူၤအ့လးလီၤ. အံၤမၤနူၤအ့လးအခီပညီန့ၣ် ယွၤအိၣ်ဒီးပှၤအခီပညီစ့ၢ်ကီးန့ၣ်လီၤ. အခီပညီန့ၣ် ကစၢ်ယွၤကတိၤတၢ်ဒီးဝံယၡါယၤ ဆူယွၤအပှၤဂီၢ်မုၢ် ဟ့ၣ်ဝဲဒၣ် ဝံအတၢ်ပနီၣ်, ဝံအတၢ်ပနီၣ်န့ၣ်မ့ၢ်တၢ်ပနီၣ်တခါလၢတကဲထီၣ်ဒံးဘၣ်. ဘၣ်ဆၣ်မုၢ်တနံၤန့ၣ်ကကဲထီၣ်လီၤ. ဝံအတၢ်ပနီၣ်န့ၣ် ပာ်ဖျါထီၣ်ဝဲဒၣ်တၢ်ပနီၣ်လၢဘၣ်တၢ်စံၣ်တဲၤ ဆိပာ်စၢၤအီၤ, ဘၣ်ဆၣ်လၢခံအဆၢကတီၢ်ဘၣ်ဒီးတၢ်ပနီၣ်ဝဲန့ၣ် လီၣ်ဖျါထီၣ်အသးဒီးကဲထီၣ်ဝဲဒၣ်လီၤ. အဃိသတးဒီးဝံယၡါယၤ အနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိ, ပိာ်မုၣ်သးစၢ်ကဒၢထီၣ်အဖိခွါ, ဒီးကဘၣ်တၢ်ယုၢ်န့ၢ်မံၤလၢ အံၤမၤနူၤအ့လးလီၤ. အဝဲန့ၣ်ပှၤအုၣ်က့ၤခီၣ်က့ၤတၢ်, အဝဲန့ၣ်မ့ၢ်ဝဲဒၣ်မ့ၣ်ၡံယၤလၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. အဃိသတးဒီး ဝံယၡါယၤအနီၢ်ကစၢ်ဒၣ်ဝဲတဲတ့ၢ်တၢ်ပနီၣ်ဝဲ, ဖဲဝံယၡါယၤအစိၤအဆၢကတီၢ်န့ၣ် ပှၤတထံၣ်ဘၣ်ဘၣ်, ပှၤတသ့ၣ်ညါဘၣ်ဘၣ်, ပှၤနၢ်ပၢၢ်တသ့ဘၣ်. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံအသီတကတြူၢ်အပူၤန့ၣ် ပထံၣ်ဝဲဒၣ်ဒ်လဲၣ်, ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်လၢပိာ်မုၣ်မုၣ်ကနီၤသးစၢ် လၢမ့ၢ်နီၢ်မၤရံလီၤ. အဃိသတးဒီး ပသ့ၣ်ညါအါထီၣ်ဝဲဒၣ်လၢ ကစၢ်ယွၤပာ်ဖျါအတၢ်ပနီၣ်ခီဖျိလၢ ဝံအတၢ်ပနီၣ်. အဃိသတးဒီး ပမ့ၢ်ကွၢ်က့ၤလံာ်စီဆှံအတၢ်မ့ၢ်တၢ်တီဝံသ့ၣ်တဖၣ် ပာ်ဖျါထီၣ်ဆူ ပှၤအံၣ်စရ့လးအတၢ်အိၣ်ကဲထီၣ်သးဒ်လဲၣ်, ပှၤအံၣ်စရ့လးအတၢ်ကွၢ်ဆၢၣ်မဲာ်ကအိၣ်သးဒ်လဲၣ်, လၢခံကတၢၢ်ပှၤအံၣ်စရ့လးဖိသ့ၣ်တဖၣ် ကမ့ၢ်ပှၤဒ်လဲၣ်, တၢ်သ့ၣ်တဖၣ်န့ၣ် ဘၣ်တၢ်ပာ်ဖျါထီၣ်အီၤ ဒ်အမ့ၢ်ဝံအတၢ်ပနီၣ်လၢ ပှၤကသ့ၣ်ညါအါထီၣ်အဂ့ၢ်စ့ၢ်ကီးန့ၣ်လီၤ. လၢခံတမံၤ မ့ၢ်ဝဲဒၣ်တၢ်ဟ့ၣ်ပလီၢ်အတၢ်ပနီၣ်န့ၣ်လီၤ. လၢမုၢ်နံၤ မးသဲ 3:1 တုၤလၢ 2 လၢမုၢ်နံၤတဖၣ်န့ၣ် ပှၤဘျၢတၢ်စီၤယိၤဟၣ်တဂၤ လဲၤဝဲဆူပှၢ်မုၢ်ကနၢလၢကီၢ်ယူဒၤအပူၤဒီးစံၣ်တဲၤလီၤတၢ်, ဒီးအဝဲစံးဝဲ ပီၢ်ယၢ်လီၤက့ၤ, ဒီးဃၣ်လီၤက့ၤသုသးတက့ၢ်. အဂ့ၢ်အံၤန့ၣ် မူခိၣ်အဘီအမုၢ်န့ၣ် ကသူၣ်လီၤအသးဘုထီၣ်လံ. အဝဲန့ၣ်ဘၣ်ထွဲဒီး တချုးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ စိာ်တၢ်သးခုကစီၣ် ပှၤလၢအဟဲလၢအမဲာ်ညါဒီး ပာ်ဖျါထီၣ်ဆူ တၢ်ဟ့ၣ်ပလီၢ်, တၢ်ဟ့ၣ်ပလီၢ်အတၢ်ပနီၣ်ခီဖျိမတၤလဲၣ်န့ၣ် ဘျၢတၢ်စီၤယိၤဟၣ်, စီၤယိၤဟၣ်အတၢ်ကစီၣ်န့ၣ် ပီၢ်ယၢ်လီၤက့ၤသုသး, ပီၢ်ယၢ်လီၤက့ၤသုသး. အခီပညီန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်တၢ်ပနီၣ် ခီဖျိလၢမတၤလဲၣ်, ဘျၢတၢ်စီၤယိၤဟၣ်, ဒီးဘျၢတၢ်စီၤယိၤဟၣ်အတၢ်ပနီၣ်န့ၣ်မနုၤလဲၣ်, တၢ်ပီၢ်ယၢ်လီၤက့ၤသးခီဖျိလၢမနုၤလဲၣ်, တၢ်ဒိးဆူၣ်ဒိးဘျၢသးလၢထံအဂ့ၢ်အကျိၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်ဖဲန့ၣ်အဆၢကတီၢ်န့ၣ် တၢ်ဒိးဆူၣ်ဒိးဘျၢသးလၢထံတအိၣ်ဘၣ်. ဘၣ်ဆၣ်ဒီး ထဲဘျၢတၢ်စီၤယိၤဟၣ်စးထီၣ်မုၢ်တနံၤန့ၣ် တၢ်ပီၢ်ယၢ်လီၤက့ၤ, ခီပညီန့ၣ် တၢ်ဟ့ၣ်ပလီၢ် ဒ်သိးကပီၢ်ယၢ်လီၤက့ၤအသး, ကဒိးဆူၣ်ဒိးဘျၢအသးလၢထံ, ဒီးကန့ၢ်ဘၣ်တၢ်အုၣ်က့ၤခီၣ်က့ၤအတၢ်ပနီၣ်စ့ၢ်ကီး. အဃိသတးဒီး ပမ့ၢ်ဘၣ်တဲလိၤလိၤန့ၣ် ခီဖျိလၢဘျၢတၢ်စီၤယိၤဟၣ်အတၢ်ပာ်ဖျါအဃိသတးဒီး ပသ့ၣ်ညါအါထီၣ်လၢ တၢ်ဒိးဆူၣ်ဒိးဘျၢန့ၣ်မ့ၢ်တၢ်ပနီၣ်တခါလၢ တၢ်ဟ့ၣ်ပလီၢ်ပှၤ. ခီပညီန့ၣ် ပမ့ၢ်တအိၣ်ဒီးတၢ်ဒိးဆူၣ်ဒိးဘျၢသၢပျၢၤဒီး တၢ်အုၣ်က့ၤခီၣ်က့ၤအကျဲတအိၣ်ဘၣ်. ထဲကစၢ်ယ့ၣ်ၡူးခရံာ် တၢ်စူၢ်က့ၤနာ်က့ၤအီၤ, ဒ်ကစၢ်ယ့ၣ်ၡူးခရံာ်ဒိးဆူၣ်ဒိးဘျၢအသး, တၢ်ဒိးဆူၣ်ဒိးဘျၢအသးန့ၣ် ဟ့ၣ်က့ၤသ့ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. အဝဲန့ၣ်မ့ၢ်တၢ်ပနီၣ်အသီတမံၤ ဟဲခီဖျိလၢမတၤလဲၣ်န့ၣ် ဟဲခီဖျိဝဲဒၣ်လၢ ဘျၢတၢ်စီၤယိၤဟၣ်စ့ၢ်ကီးန့ၣ်လီၤ. တၢ်ပနီၣ်လၢခံကတၢၢ်တမံၤ, အဝဲန့ၣ်မုၢ်နံၤလၢခံအတၢ်ပနီၣ်လီၤ. ပမ့ၢ်ကွၢ်လၢလံာ်မးသဲ 24, နီၢ်နီၢ်တခီန့ၣ် လံာ်မးသဲ 24 ညါပူၤန့ၣ် အိၣ်အါမးလၢ တၢ်ပာ်ဖျါထီၣ်မုၢ်နံၤခံကတၢၢ်အတၢ်ပနီၣ်, သုကနၢ်ဟူဘၣ်တၢ်ဒုးတၢ်ယၤလၢအဘုတဖၣ်အသီၣ်သဲ, ဒီးတၢ်ဒုးတၢ်ယၤလၢအယံၤတဖၣ်အကစီၣ်, ဘၣ်ဆၣ်ဒီးတဘၣ်သူၣ်ကိၢ်သးဂီၤတဂ့ၤ. တၢ်တဖၣ်အံၤကဘၣ်မၤအသးဘၣ်ဆၣ်ဒီးတမ့ၢ်ဘၣ်ဒံးဘၣ်တၢ်အစိၣ်အကတၢၢ်တုၤဃီၤလံဘၣ်န့ၣ်ဘၣ်. ခီပညီန့ၣ် ကစၢ်ယ့ၣ်ၡူးခရံာ်ဒုးသ့ၣ်နီၣ်ထီၣ်က့ၤ အပျဲၢ်အဘီၣ်သ့ၣ်တဖၣ်လၢဘၣ်ထွဲဒီးမုၢ်နံၤခံကတၢၢ်အဂ့ၢ်, ဒီးမုၢ်နံၤခံကတၢၢ်အဂ့ၢ်အတၢ်မ့ၢ်တၢ်သ့ၣ်တဖၣ်န့ၣ် အိၣ်ဒီးအတၢ်ပနီၣ်သ့ၣ်တဖၣ်, ပမ့ၢ်ကွၢ်လၢ လံာ်မးသဲ 24 ဘၣ်ထွဲဒီးတၢ်ဒုးတၢ်ယၤ, ဘၣ်ထွဲဒီးဟီၣ်ခိၣ်ဃုာ်, ဘၣ်ထွဲဒီး တဂၤဒီးတဂၤထီဒါလိာ်အသး, ဒီးလၢခံဂၤအကျါတဂၤဘၣ်တၢ်စံးထီၣ်အီၤ, အခီပညီန့ၣ် တၢ်ပနီၣ်သ့ၣ်တဖၣ်န့ၣ်မ့ၢ်ဝဲဒၣ်မနုၤလဲၣ်. မုၢ်နံၤခံကတၢၢ်အတၢ်ပနီၣ်သ့ၣ်တဖၣ်လၢပကဘၣ်ပာ်သူၣ်ပာ်သးလၢပတၢ်အိၣ်မူပူၤ, အဝဲန့ၣ်မ့ၢ်ဝဲဒၣ် ပထံၣ်ဘၣ်သ့ခီဖျိလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် တၢ်ပနီၣ်လီၤလးအဂ့ၢ်အကျိၤစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ဘၣ်ကွၢ် တၢ်ပနီၣ်ယဲၢ်မံၤလၢမုၢ်တဟါညါပကတိၤသကိးန့ၣ် ပထံၣ်ဘၣ်အါထီၣ်သ့ဝဲဒၣ်လၢ တၢ်သ့ၣ်တဖၣ်န့ၣ် အအိၣ်ဒီးအတၢ်ပနီၣ်လၢပကဘၣ်နၢ်ပၢၢ်အါထီၣ်လၢပတၢ်အိၣ်မူပူၤအဂ့ၢ်အကျိၤစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ယွၤလၢပှဲၤဒီးအစိကမီၤအတၢ်ပနီၣ်, အဝဲန့ၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤဝဲဒၣ် စီၤမိၤၡ့ လၢကဘၣ်ပာ်သူၣ်ပာ်သး, ဒီးကစၢ်ယွၤတဲအီၤလၢ ယအိၣ်ဒီးနၤအတၢ်ပနီၣ်ဝဲထံၣ်ဝံၤလီၤ. တၢ်အၢၣ်လီၤအတၢ်ပနီၣ် ဒ်ပသ့ၣ်ညါအသိးလီၤ. တၢ်အၢၣ်လီၤအတၢ်ပနီၣ်န့ၣ် မ့ၢ်ဝဲဒၣ်မနုၤလဲၣ်န့ၣ် ဒ် တၢ်ကွဲးလၢမ့ၢ်ဝဲဒၣ်ချံ ကစၢ်ယွၤန့ၣ် တမၤဟးဂီၤက့ၤဟီၣ်ခိၣ်လၢ ထံအဂ့ၢ်အကျိၤဘၣ်. အဝဲန့ၣ်မ့ၢ်ဝဲဒၣ် ကစၢ်ယွၤ ဒီးပှၤကညီ အဘၢၣ်စၢၤအတၢ်အၢၣ်လီၤအတၢ်ပနီၣ် သၢမံၤတမံၤ ဝံအတၢ်ပနီၣ်, ဝံအတၢ်ပနီၣ်န့ၣ် ဘၣ်တၢ်ပာ်ဖျါထီၣ်ဆိအီၤ ဘၣ်ဆၣ်လၢခံမး လၢထီၣ်ပှဲၤထီၣ်. အဝဲန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤ ဝံယၡါယၤပာ်ဖျါထီၣ်ဝဲဒၣ်, ဒီးပသ့ၣ်ညါဒီးနၢ်ပၢၢ်သ့ဝဲဒၣ်စ့ၢ်ကီးန့ၣ်လီၤ. လၢခံတခါန့ၣ် တၢ်ဟ့ၣ်ပလီၢ်တၢ်ပနီၣ် ခီဖျိလၢ ဘျၢတၢ်စီၤယိၤဟၣ်ဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိလၢ ပီၢ်ယၢ်လီၤက့ၤအသး ခီဖျိလၢတၢ်ဒိးဆူၣ်ဒိးဘျၢအသးအဂ့ၢ်အကျိၤစ့ၢ်ကီးန့ၣ်လီၤ. ဒီးအကတၢၢ်တဘီမ့ၢ်ဝဲဒၣ် မုၢ်နံၤလၢခံကတၢၢ်အတၢ်ပနီၣ် လၢပကဘၣ်ပာ်သူၣ်ပာ်သး လၢနၤယၤ လၢပအိၣ်အဆၢကတီၢ်ခဲအံၤစ့ၢ်ကီးန့ၣ်လီၤ. အဃိသတးဒီး တၢ်ပနီၣ်ယဲၢ်မံၤလၢမုၢ်တဟါညါအံၤပမၤလိန့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်လၢ ပဝဲပှၤစူၢ်က့ၤနာ်က့ၤတၢ်ဖိ ခီဖျိလၢ ပသ့ၣ်ညါလံာ်စီဆှံအဃိသတးဒီး လံာ်စီဆှံအတၢ်မ့ၢ်တၢ်တီန့ၣ် ဒုးသ့ၣ်ညါအါထီၣ် တၢ်ပနီၣ်အတၢ်မ့ၢ်တၢ်လၢပကဘၣ်ကတဲာ်ကတီၤသးအဂီၢ်စ့ၢ်ကီးန့ၣ်လီၤ. မ့တမ့ၢ်လၢပှၤသ့ၣ်ညါလံာ်စီဆှံ, မ့တမ့ၢ်လၢပှၤခရံာ်ဖိ, မ့တမ့ၢ်လၢပှၤစူၢ်က့ၤနာ်က့ၤတၢ်ဖိန့ၣ် တၢ်ပနီၣ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်တသ့လ့ၤတက့ၢ်ဘၣ်. ထဲနၤဒီးယၤဒ်မ့ၢ်ပှၤစူၢ်က့ၤနာ်က့ၤတၢ်ဖိ ဒ်လံာ်စီဆှံအတၢ်မ့ၢ်တၢ်တီပာ်ဖျါအဃိသတးဒီး ပသ့ၣ်ညါသ့မနုၤလဲၣ်. ပသ့ၣ်ညါသ့ဝဲဒၣ် တၢ်ပနီၣ်သ့ၣ်တဖၣ်န့ၣ် ဒုးသ့ၣ်နီၣ်ထီၣ်က့ၤပတၢ်အိၣ်မူ လၢပကဘၣ်နၢ်ပၢၢ် ဒီးပကဘၣ်ဟ့ၣ်ခီဟ့ၣ်နီၤ ဆူပဖိစိၤလံၤစိၤ လၢနမ့ၢ်ထံၣ်တၢ်ပနီၣ်အဝဲန့ၣ် ပာ်ဖျါမနုၤလဲၣ်. လၢလံာ်စီဆှံညါပူၤတၢ်ပနီၣ်န့ၣ် အခီပညီမနုၤလဲၣ်. အဝဲန့ၣ်မ့ၢ်တၢ်ပနီၣ်လၢပဝဲပှၤစူၢ်က့ၤနာ်က့ၤ ဘၣ်မနုၤအဃိသတးလဲၣ်န့ၣ် တၢ်ပနီၣ်စ့ၢ်ကီးမ့ၢ်တၢ်တခါလၢအကါဒိၣ်လၢပတၢ်အိၣ်မူပူၤန့ၣ်လီၤ. အဒိ လၢပတၢ်အိၣ်မူပူၤန့ၣ် ပမ့ၢ်လဲၤတၢ် တၢ်ပနီၣ်မ့ၢ်တအိၣ်န့ၣ် ပတုၤလၢပဖီတၢၣ်တသ့ဘၣ်. ပတုၤလၢပတၢ်မုၢ်လၢ်ကွၢ်စိတသ့ဘၣ်. အဃိသတးဒီး မုၢ်တဟါညါအံၤန့ၣ် မ့ၢ်ဒၣ်တၢ်ကတိၤသကိးတၢ်ပနီၣ်ယဲၢ်မံၤ လၢပကသ့ၣ်နီၣ်ထီၣ်က့ၤ လၢကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ ဘၣ်ဆၣ်ဒီးပမ့ၢ်ကွၢ်အဘူးကတၢၢ် ပဝဲမုၢ်နံၤခံကတၢၢ်အတၢ်ပနီၣ်သ့ၣ်တဖၣ်ဒီး ပထံၣ်သ့ဝဲဒၣ်လီၤ. မ့မ့ၢ်ဒ်န့ၣ်သပှၢ်ဒီးခီဖျိလၢ မုၢ်နံၤခံကတၢၢ်အတၢ်ပနီၣ် ပမ့ၢ်ထံၣ်ဒီးပဘၣ်မၤဒ်လဲၣ်. ပဘၣ်သ့ၣ်ညါလၢ လံာ်စီဆှံတဲဝဲဒၣ် ကကဲထီၣ်ဝဲဒၣ် ဒီးပနီၢ်ကစၢ်ဒၣ်ဝဲန့ၣ်အိၣ်ဒၣ်ဘၣ်ဘၣ်မးမနုၤလဲၣ်. ပဘၣ်အိၣ်ကတဲာ်ကတီၤသး, ပဘၣ်ဆိးသီ, ပဘၣ်ဘါထုကဖၣ်လီၤ. တလိၣ်လၢပကဘၣ်လဲၤတဲဝဲဒၣ် တၢ်ဝဲအံၤဂ့ၤ, တၢ်ဝဲအံၤတဂ့ၤ, တၢ်ဝဲအံၤန့ၣ်တဘၣ်, တၢ်ဝဲအံၤန့ၣ်ဘၣ်, တလိၣ်လၢပတဲဘၣ်. အဝဲန့ၣ်မ့ၢ်ဝဲဒၣ်လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလၢ ပနၢ်ပၢၢ်လံ, ပဘၣ်အိၣ်ကတဲာ်ကတီၤသးလီၤ. အဃိသတးဒီးတဘျီတခီၣ် ပထံၣ်ဘၣ်လၢ ပှၤတနီၤနီၤ တဂၤဒီးတဂၤ တဖုဒီးတဖုန့ၣ် အ့ၣ်လိာ်ဝးလိာ်အသးလၢတၢ်ပနီၣ်အဖီခိၣ်, နတၢ်ဘၣ်ယတၢ်ဘၣ် နတၢ်မ့ၢ်ယတၢ်မ့ၢ် အနီၢ်နီၢ်တခီန့ၣ် ကဘၣ်မ့ၢ်ဝဲဒၣ်လၢ တၢ်ပနီၣ်သ့ၣ်တဖၣ်န့ၣ်မ့ၢ်ဒၣ် တၢ်ဒုးသ့ၣ်ညါက့ၤပှၤ, တၢ်ဒုးပလီၢ်က့ၤပှၤ, တၢ်ဟ့ၣ်ပလီၢ်က့ၤပှၤ, တၢ်ဒုးသ့ၣ်ညါအါထီၣ်ဝဲဒၣ် ပတၢ်အိၣ်မူဖဲပအိၣ်မူလၢဟီၣ်ခိၣ်အဆၢကတီၢ်, ဒီးပကသ့ၣ်ညါအါထီၣ် တၢ်ပနီၣ်အတၢ်မ့ၢ်တၢ်ဆူခဲကိာ်တဃာ်လၢမ့ၢ်ဝဲဒၣ် တၢ်မူလီၤထူလီၤယိာ်အဂ့ၢ်အကျိၤသ့ၣ်တဖၣ်အဂီၢ်န့ၣ် ပကဘၣ်နၢ်ပၢၢ်ဝဲဒၣ်လီၤ. အဃိသတးဒီး ပဝဲပှၤခရံာ်ဖိသ့ၣ်တဖၣ်န့ၣ် ပတၢ်နၢ်ပၢၢ်န့ၣ် ကဘၣ်ယိးအါထီၣ်ဝဲဒၣ်လၢ လံာ်စီဆှံအတၢ်မ့ၢ်တၢ်တီလီၤ. တဘၣ်မ့ၢ်တၢ်နၢ်ပၢၢ်လၢ ဟီၣ်ခိၣ်အတၢ်နၢ်ပၢၢ်ဘၣ်. တဘၣ်မ့ၢ်ဝဲဒၣ်တၢ်နၢ်ပၢၢ်လၢ တၢ်ကူၣ်ဘၣ်ကူၣ်သ့အတၢ်နၢ်ပၢၢ်ဘၣ်. နံၣ်ဆၢကတီၢ်ညါအံၤ ဟီၣ်ခိၣ်အတၢ်ကဲထီၣ်တခါဘၣ်တခါ, ပကွၢ်ပှၤခရံာ်ဖိသ့ၣ်တဖၣ်ကွၢ်တဘျီဃီသ့ၣ်ညါလီၤ. တၢ်ပနီၣ်ဝဲအံၤန့ၣ် ပာ်ဖျါထီၣ်မနုၤလဲၣ်. ခီဖျိလၢတၢ်ပနီၣ်ဝဲအံၤပာ်ဖျါအဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဘၣ်အိၣ်ပလီၢ်ပသးဒ်လဲၣ်. တကးဒံးဘၣ် ပှၤလၢအတသ့ၣ်ညါနၢ်ပၢၢ်တၢ်ပနီၣ်သ့ၣ်တဖၣ်အဂီၢ်န့ၣ် ပဘၣ်ဒုးသ့ၣ်ညါ ဟ့ၣ်ခီဟ့ၣ်နီၤဒ်လဲၣ်န့ၣ် မ့ၢ်တၢ်တမံၤလၢ ဒုးသ့ၣ်နီၣ်ထီၣ်က့ၤပှၤလီၤ. အဃိသတးဒီးမုၢ်တဟါညါအံၤန့ၣ် မ့ၢ်ဒၣ်ပကတိၤသကိး ပမၤလိသကိးစှၤဘီလီၤ. တၢ်ပနီၣ်ကအိၣ်အါမးလီၤ. ဘၣ်ဆၣ်ထဲစှၤဘီဝဲန့ၣ် ပနာ်လၢကမ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ ခီဖျိလၢတၢ်မၤလိသကိးလၢမုၢ်တဟါညါအံၤလီၤ. တၢ်ဘျုးဒိၣ်မးလီၤ. သရၣ်ဘျုးဖှိၣ်လီၤနီၤ, ပၢ်သရၣ်ဒိၣ်ဒုးဟ့ၣ်နီၤဟ့ၣ်ခီပှၤ ဘၣ်ဃးဒီးတၢ်ပနီၣ်, အဃိသတးဒီး ဘၣ်ဃးလၢတၢ်ပနီၣ်အံၤ မ့ၢ်တရှဲဘၣ်ဒီး မ့ၢ်အဲၣ်ဒိးသူကွၢ်ဘၣ်ဒီး သူကွၢ်သ့ဝဲစ့ၢ်ကီးနီၤ. ဟ့ၣ်လီၤတၢ်ဆၢကတီၢ်လၢပှၤကိးဂၤဒဲးအစုပူၤနီၤ. ပှၤပၢၤလီၢ်ဆ့ၣ်နီၤ, ပညါပမၤလိတၢ်ပနီၣ်ဝံၤ ဝံၤဒံးမး, နၢ်ဟူဘၣ် ထံၣ်ဘၣ်လၢပသရၣ် ဒုးမၤစၢၤပှၤ, ဒီးပတထံၣ်လိာ်သးဖးအံၤ, ကစၢ်ယွၤဘျုးဖှိၣ်ဒီးကစၢ်ယွၤဆှၢပှၤတတီၤတတီၤ သူပှၤလၢအဘီအမုၢ်, ယကွၢ်အီၤထီဘိန့ၣ် အိၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤ, အိၣ်လၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤသးခုလီၤ. အဃိဒီးပမ့ၢ်ဟးအိၣ်တပူၤတပူၤသနာ်က့ ပအိၣ်ဘၣ်လၢကစၢ်ယွၤတၢ်ဖံးတၢ်မၤ စံးဘျုးဘၣ်ကစၢ်ယွၤလီၤ. တဘျီတဘျီပှၤမ့ၢ်သံကွၢ် နသဝီအိၣ်ဖဲလဲၣ်, ပဘၣ်စးလီၤဒွးဖဲလဲၣ်တဖျၢၣ်လဲၣ် ပတဲတဘၣ်ဘၣ်အဃိဒီး တဘျီဘျီပခိၣ်နူာ်ကျဲ, ပှၤညါပထံၣ်တၢ်ပနီၣ်, လံာ်စီဆှံတခါန့ၣ် လၢဘၣ်ဃးလၢ ချံၣ်တခါဒီး သက်တမ်း, ဒီး အါတက့ၢ်ပှၤမုၢ်မဆါတနံၤ ပှၤတသ့သူလၢချံၣ်, ဒီးလံာ်စီဆှံကွဲးပှၤလၢချံၣ်ဒီး မ့ၢ်ဘၣ်တၢၢ်ကွဲၢ်ဧါ, ပတဲတၢၢ်ကွဲၢ် သက်တမ်း န့ၣ် ဒီးပလံာ်စီဆှံလၢချံၣ်, အဝဲတၢ်မနုၤပှၤကညီအကျိာ်ကစိဒီဧါ, မ့ၢ်တၢ်မနုၤလဲၣ် ဆံၣ်လၢပှၤခးချံၣ်ဝဲန့ၣ် ချံၣ်ဘၣ်, ချံၣ်ဒီးနမ့ၢ်ကွၢ်က့ၤလၢပယီၤကျိာ် သက်တမ်း, အဝဲ ဖဲလၢတၢ်မနုၤ သရၣ်ကလုၢ်သ့ဒၣ်, ဝံသးစူၤမ့ၢ် ယ speaker ဃီ ယကနၣ်န့ၣ် တဆဲးကဆိးဘၣ်. သရၣ်ဒိၣ်တဲဝဲဒၣ်ဒီးချံၣ်ဒီး တၢၢ်ကွဲၢ်အတၢ်မ့ၢ်တၢ်ကွၢ်သရၣ်, မ့ၢ်မး ထဲန့ၣ်ပာ်ဖျါဝဲဒၣ်လၢချံၣ်ဘၣ်, လၢပယီၤကျိာ်န့ၣ် သက်တမ်း တဲဝဲဒၣ် ဒ်သိးမုၢ်ဆ့ၣ်မုၢ်ဂီၤခဲပသူမုၢ်ဆါ, မ့မ့ၢ် သက်တမ်း န့ၣ် လၢပှၤကညီကျိာ်ပှၤသူလၢတၢၢ်ကွဲၢ်ဧါ, ပှၤကိးလၢတၢၢ်ကွဲၢ်ဧါ. မ့ၢ်လၢပှၤကညီကျိာ်န့ၣ် ပတၢ်ကတိၤန့ၣ် ဘၣ်တၢ်သူအီၤလၢတၢၢ်ကွဲၢ်ဘၣ်နီၤ. အဝဲန့ၣ်ဒုး ဟဲဝဲဒၣ်လၢ လံာ်မဲာ်ဖျၢၣ်ဒ်လဲၣ်ဒုး ယဲဒုးယတနၢ်ပၢၢ်ကဲဆိဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ် တၢၢ်ကွဲၢ်အတၢ်အိၣ်သးဒီး ချံၣ်အတၢ်အိၣ်သးန့ၣ် ပထံၣ်ဘၣ်လၢ လီၤဂာ်လီၤအသးဒီး တၢ်တမံၤဃီလၢ အကဝီၤ ဒီးပာ်ဖျါထီၣ်ဝဲဒၣ် တၢ်တခါလၢအမၤဘၢတၢ်, တၢ်တခါလၢအအိၣ်လၢတၢ်ဖီခိၣ် ပထံၣ်သ့ဝဲဒၣ်. အဃိသတးလံာ်စီဆှံ တဲဝဲဒၣ်လၢ 13 န့ၣ် ယပာ်ချံးလၢတၢ်အၢၣ်အလိၤ, ဒီးကကဲထီၣ်တၢ်အၢၣ်လီၤအီလီၤအပနီၣ်. ခီပညီန့ၣ် ပမ့ၢ်ဘၣ်ကွၢ်စ့ၢ်ကီး ဘၣ်ထွဲဒီးသဲးတၢ်အဝဲန့ၣ်စ့ၢ်ကီး ပထံၣ်လၢတၢ်အၢၣ်အဖီခိၣ်လီၤ. တမ့ၢ်ဝဲဒၣ်လၢ တၢ်လီၤဆီတခါနီၤ, တၢ်အၢၣ်မ့ၢ်အိၣ်, တၢ်မ့ၢ်စူၢ်မး အဝဲန့ၣ်တၢၢ်ကွဲၢ်အဝဲန့ၣ်ပထံၣ်. အဃိသတးဒီးလံာ်စီဆှံပာ်ဖျါထီၣ်ဝဲဒၣ် ယပာ်ယချံး, အဃိသတးဒီးပမ့ၢ်ဘၣ်ကွၢ် လံာ်စီဆှံအတၢ်ပာ်ဖျါလၢချံးဒီး ပတၢ်နၢ်ပၢၢ်ဒ်ပသရၣ်ဒိၣ်တဲဝဲဒၣ်လၢ တၢၢ်ကွဲၢ်န့ၣ် အတၢ်မ့ၢ်တၢ်ဒ် ဘၣ်ဆၣ်ဒီးခီဖျိလၢပသရၣ်ဒိၣ်သံကွၢ်ဒ်န့ၣ်အဃိသတး ကဲထီၣ် homework လၢယဂီၢ်လၢယကဘၣ်မၤလိအါထီၣ်တၢၢ်ကွဲၢ်ဒီးချံးတစဲးဘၣ်. ယဲဒုး ခဲန့ၣ်ဒုး ယတမၤလိဘၣ်လီၤတံၢ်တစဲးဘၣ်. ဘၣ်ဆၣ်ခဲကနံၣ်ဒုး ယကစံးဆၢက့ၤပသရၣ်ဒိၣ်အတၢ်သံကွၢ်လၢတၢၢ်ကွဲၢ်ဒီးချံးအတၢ်ဘၣ်ထွဲဒ်လဲၣ်. ဘၣ်ဆၣ်ဒီး ပမ့ၢ်ဘၣ်ကွၢ်ဒုး ပထံၣ်ဘၣ်သ့ဝဲဒၣ်လၢ ယပာ်ချံးလၢ တၢ်အၢၣ်အလိၤလၢမ့ၢ်တၢ်အၢၣ်လီၤလီၤ. ခီပညီန့ၣ် it is a sign, it is a sign. ခီပညီန့ၣ် မ့ၢ်ဝဲဒၣ်တၢ်ပနီၣ်တခါဘၣ်နီၤ, တၢ်ပနီၣ်တခါ. အဃိသတးဒီးတၢၢ်ကွဲၢ်ဒီးချံးအတၢ်မ့ၢ်တၢ် အတၢ်ဘၣ်ထွဲဒုးကအိၣ်ကစီဒီး, ဘၣ်ဆၣ်ဒုးတဟါညါပအဲၣ်ဒိးတဲဝဲဒၣ် the signs of art အခီပညီန့ၣ်မ့ၢ်ဝဲဒၣ် တၢ်ပနီၣ်ဟီ, ပအဲၣ်ဒိးမၤလိအါထီၣ်ဝဲဒၣ်တၢ်ပနီၣ်အတၢ်မ့ၢ်တၢ်. ပမ့ၢ်ထံၣ်ဒီး အခီပညီန့ၣ် ပမ့ၢ်ထံၣ်တၢၢ်ကွဲၢ်န့ၣ် လၢလံာ်စီဆှံညါပူၤ ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤဒီးပှၤကညီအတၢ်ပနီၣ်လီၤ. ခီပညီန့ၣ် ကစၢ်ယွၤတ့လီၤဟီၣ်ခိၣ်, ဒီးကစၢ်ယွၤ မၤရှဲမၤပျီဟီၣ်ခိၣ်လၢထံ, ဘၣ်ဆၣ် နံၣ်စးထီၣ်ဝံၤလၢခံန့ၣ် ပထံၣ်ဘၣ်လၢကစၢ်ယွၤတမၤဒ်န့ၣ်လၢၤဘၣ်န့ၣ်မ့ၢ်တၢ်ပနီၣ်တခါ, it is a sign. အဃိသတးဒီးပဘၣ်နၢ်ပၢၢ်ဝဲဒၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ, ကစၢ်ယွၤအိၣ် တၢၢ်ကွဲၢ်အိၣ်န့ၣ် မ့ၢ်ဝဲဒၣ်တၢ်ပနီၣ်လၢ ကစၢ်ယွၤအိၣ် ဒီးကစၢ်ယွၤအစိကမီၤအပနီၣ်လီၤန့ၣ် ပကဘၣ်ဒုးသ့ၣ်နီၣ်ထီၣ်က့ၤ, ပှၤလၢအထံၣ်တၢၢ်ကွဲၢ် မ့ၢ်နၢ်ပၢၢ်ဒၣ်တၢၢ်ကွဲၢ်ဒီးတဝံၤဒံးဘၣ်. တၢၢ်ကွဲၢ် ချံး အလီၢ်ခံ အတၢ်ပနီၣ်ဒီးအတၢ်မ့ၢ်တၢ်န့ၣ် အိၣ်ဒ်လဲၣ်န့ၣ် ပဘၣ်နၢ်ပၢၢ်အဂီၢ်န့ၣ်မ့ၢ်ဒၣ် ပကဘၣ်ဒုးသ့ၣ်ညါလီၤက့ၤသကိးပသးလီၤ. အဃိသတးဒီးဝံသးစူၤသရၣ်ဒိၣ် တၢၢ်ကွဲၢ်ဒီးချံးအတၢ်မ့ၢ်တၢ်ဒုး ခဲကယကဒုးသ့ၣ်ညါအါထီၣ်လၢသကိးပသးလီၤ. ဘၣ်ဆၣ်ယအဲၣ်ဒိးတဲဝဲဒၣ်ဘၣ်ထွဲဒီး ချံး တၢၢ်ကွဲၢ်အပနီၣ်လၢပကဘၣ်သ့ၣ်ညါအတၢ်မ့ၢ်တၢ်တခီလီၤ. တၢ်ဘျုး တၢ်ဘျုးဖးဒိၣ်လီၤ. မ့တမ့ၢ်ဒီးသရၣ်ဒိၣ် နမ့ၢ်သ့ၣ်ညါစ့ၢ်ကီး ဝံသးစူၤဟ့ၣ်ခီဟ့ၣ်နီၤပှၤတဘီမးနီၤ. ယကနၣ် ယကသ့ၣ်ညါအဃိဒီး ယကနၣ်ချံးဒီး လၢပယီၤကျိာ်လီၤ. ယကနၣ်ဝဲ မ့ၢ်မး မ့ၢ် ဒ်သိးပှၤကတဲဒ်လဲၣ် ကျိာ်တခါန့ၣ် လံာ်စီဆှံအံၤန့ၣ် လၢမူယ့ဟဲဒ်လဲၣ်ဒီး ကွဲးက့ၤဒ်လဲၣ်ဒီး ဝဲပပှၤကညီကျိာ်ပသူတၢ်ကတိၤအဖျၢၣ်ဝဲန့ၣ် အဒ်သိးအိၣ်တနီၤမး ဒ်သိးကီၢ်လၤအူဒီးကီၢ်အူလၤ လံာ်စီဆှံညါကီၢ်အူလၤ လၢကီၢ်အူလၤတခါ ဒီးအဝဲန့ၣ်မ့ၢ်ကီၢ်အူလၤအဘၣ် လၢပကယနာ်ဃုသရၣ်တဂၤ အန့ၣ်မးသရၣ်ဒ်ဒ် တဲကီၢ်အူလၤ တဲဒၣ်ဒ်သိးလံာ်စီဆှံအသိးန့ၣ်န့ၣ် ဒီးတဲဒၣ်လံာ်စီဆှံလၢကီၢ်အူလၤ ဒီးဝံၤဒီး တဖၣ်လၢပယီၤကျိာ်န့ၣ် ကလီၤအူန့ၣ်န့ၣ် ပှၤကညီကိးလၢကီၢ်အူလၤ ကီၢ်လၤအူဧါ ဝဲဒ်မ့ၢ်ဒၣ် အိၣ်ဒၣ် အန့ၣ်မး လံာ်မဲာ်ဖျၢၣ်လီၤ. ခီပညီလံာ်မဲာ်ဖျၢၣ်အလံာ်ကဒိဧါ ဒီးပနၢ်ပၢၢ်အခီပညီလီၤမးနီၤ ဒ်သိးမ့ၢ်က တဟါညါပမၤလိ ဝဲဒၣ်တဂီၤညါန့ၣ်နီၤ အဃိဒီးတၢ်ပနီၣ်ဒုန့ၣ် ကစၢ်ယွၤဟ့ၣ်ပှၤတၢ်ပနီၣ် တုၤမ့ၢ်တၢ်မၤအသးတခါတခါတၢ်ပနီၣ်မ့ၢ်ဖျါဝဲန့ၣ်န့ၣ် ကဘၣ်သ့ၣ်ညါနၢ်ပၢၢ်ဒ်လဲၣ်န့ၣ် အဝဲန့ၣ်မ့ၢ်ဒၣ် ပသ့ၣ်ညါအီၤ လီၤတံၢ်လီၤဆဲးလၢကစၢ်ယွၤအိၣ်ဒီးအတၢ်အၢၣ်လီၤအပနီၣ် အဃိဒီးကစၢ်ယွၤန့ၣ်န့ၣ် မၤတၢ်အၢၣ်လီၤလၢအဖိအလံၤသ့ၣ်တဖၣ်လၢပှၤစူၢ်က့ၤနာ်က့ၤတၢ်ဒီးပှၤလၢ အဘူၣ်အီၣ်ဘါအီၤသ့ၣ်တဖၣ် အဃိဒီးတၢ်ပနီၣ်ဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်မး အဃိဒီးမ့ၢ်ကလံာ်မဲာ်ဖျၢၣ်ဖိ တဖျၢၣ်ဖိ ပမၤသးဒ်လံာ်မဲာ်ဖျၢၣ် ပကတဲလံာ်မဲာ်ဖျၢၣ်အလံာ်ကဒိဧါ အဒ်စါန့ၣ် ပှၤသူတၢ်ဒ်န့ၣ်အဃိဒီး ဘၣ်ဃးလၢချံ ဒီး အါတက့ၢ် မ့ၢ်ဘၣ်တဲလၢမုၢ်ဆ့ၣ်မုၢ်ဂီၤပသူ တၢ်ကတိၤဝဲန့ၣ်န့ၣ် လၢလံာ်စီဆှံအပူၤဒီးချံဘၣ်, စီဆှံချံ, သနာ်က့လၢ အချံန့ၣ်တၢ်မနုၤလဲၣ်, ယဲဒ်စါန့ၣ်ဘၣ်, အချံန့ၣ်တၢ်မနုၤလဲၣ်, ဒ်သိးပဝဲပအိၣ်လၢကစၢၢ်ခိၣ်လၢချံဒ်ပသ့ၣ်ညါ, ပှၤပဟးခးချံန့ၣ် ဟးခးလံာ်ပိာ်အီၤလၢချံ, ဟးခးလံာ်ပိာ်အီၤလၢချံ နခးတခါန့ၣ်လၢချံ, ချံ, ဒ်န့ၣ် မ့ၢ်ဘၣ်လၢအဘိ ပှၤခးတုၤလၢထီၣ်မံၤ, ဒ်လဲၣ်ဒ်လဲၣ်န့ၣ် တဟါညါပစံးဘျုးဘၣ်က့ၤပသရၣ်ဒိၣ်လၢ အပလိပှၤလၢ တၢ်ပနီၣ်သ့ၣ်တဖၣ်န့ၣ် ပမၤလိန့ၢ်အါထီၣ်တၢ်အါမး, ပစံးဘျုးဘၣ်က့ၤပသရၣ်ဒိၣ်အါလီၤ. အဒုး ဒီးပသရၣ်စံလၤ, သရၣ်စံလၤကတဲ မ့ၢ်ချံဒီးတခါန့ၣ် သရၣ်, နဆိကမိၣ်ဒ်လဲၣ်. လၢအိၣ်ဒၣ်ပကိးလၢ တၢ်ကျိၣ်ထံလံာ်ဒီးမး, ပှၤကျိၣ်ထံနဘၣ်လံ, အဝဲတၢ်တမ့ၢ်ပှၤကညီဘၣ်ဒံးဧါ. အဃိဒီး ပကိးလၢ interpretation barrier ရူၢ်ခိၣ်ဖဲန့ၣ်စ့ၢ်ကီးလီၤ. နာ်က့တၢ်ကါဒိၣ်ကတၢၢ်ဒ်ဖု သရၣ်ဒိၣ်တဲပှၤသရိာ်ရၣ် တၢ်လၢပကဘၣ်နၢ်ပၢၢ် real meaning န့ၣ်န့ၣ် အိၣ်ဒၣ်တၢ်ပနီၣ်လၢ အဲၣ်ဒိးဟ့ၣ်ပှၤ ဒီးလၢပကဘၣ် prepare ပသးလၢပအိၣ်ဒၣ်လၢ မုၢ်နံၤခံကတၢၢ်အပူၤလီၤမးနီၤ. မ့ၢ် ဒ်သိးဒီးပမ့ၢ်ကွၢ်လံာ်မးသဲပူၤတဲအီၤလၢ လဲၤလၢ မတၤလဲၣ် သုမ့ၢ်ဟီၣ်ခိၣ်အကပီၤလီၤမးနီၤ. အန့ၣ်န့ၣ် world ဒ်ပှၤမ့ၢ်သုမ့ၢ်ဟီၣ်ခိၣ်အတၢ်ကပီၤမးနီၤ. တဘျီ world barrier သ့ၣ်တဖၣ်အိၣ်စ့ၢ်ကီးဝဲဒၣ်မ့ၢ် ဒီးတဘျီပသူတၢ်လၢ ပှၤခရံာ်ဖိတဖၣ် လၢပှၤစူၢ်က့ၤနာ်က့ၤခရံာ်တဖၣ် လၢအဒၣ်ကစၢ်ယ့ၣ်ၡူးခရံာ်အိၣ်ဒီဒူၣ်ညါမးနီၤ ခရံာ်တဖၣ်အဃိသတးန့ၣ် တုၤလၢတဘျီ linguistics အိၣ်ဒီး barrier ဖိသ့ၣ်တဖၣ် နာ်က့ဒီးပနၢ်ပၢၢ်သ့လီၤမး. အဓိကအဲၣ်ဒိးတဲဝဲဒၣ်လၢ ပှၤစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်လီၤမး ခရံာ်အိၣ်တဂၤလီၤမး မ့ၢ်ခရံာ်တဖၣ်ဘၣ်န့ၣ် ဒ်သိးန့ၣ် တမ့ၢ်စ့ၢ်ကီးယွၤတဖၣ်ဘၣ် ကစၢ်ယွၤတအိၣ်ဒၣ်တဂၤလီၤ. နာ်က့ဒီးပဝဲပှၤကညီပကျိာ်တဘျီပတပာ်သူၣ်ပာ်သးဒီးကဲထီၣ်က့ၤလၢယွၤတဖၣ်အိၣ်စ့ၢ်ကီးလီၤမးနီၤ. နာ်က့ original meaning တ concept ဘၣ်န့ၣ် ပဒၣ်တခီလီၤမး ယထံၣ်ယၤနီၤ မ့မ့ၢ် နာ်က့ဒီး အဝဲန့ၣ်န့ၣ် အါတက့ၢ်ပမ့ၢ်ဘၣ် Bible study န့ၣ် ပှၤသူကွၢ်ပှၤ ပဘၣ်သ့ပာ်သူၣ်ပာ်သးလီၤ. ပမ့ၢ်လံာ်မုၢ်ကျိၤတခါအံၤတဲဝဲဒၣ်လၢမ့ၢ်ဒ်လဲၣ်မးနီၤ ဒ်သိးပမ့ၢ်ကွၢ် အဝဲ ချံမ့ၢ်ဂ့ၤ ဒီးဒ်သိးပမ့ၢ်ကွၢ်တၢၢ်ကွဲၤမ့ၢ်ဂ့ၤ တၢ်သ့ၣ်တဖၣ်ဒီးအိၣ်ဆိးဝဲဒၣ် ယဆိကမိၣ်ပဘၣ်က့ၤ ဟံးန့ၢ်က့ၤဝဲဒၣ်လၢ original meaning တလီၤမၢ်ဘၣ်. နာ်က့ဒီးမ့ၢ်လၢပဝဲပှၤကညီပှၤဒ်န့ၣ် ပ word န့ၣ် ပသူအီၤစှၤအဃိသတးဒီး ကကဲထီၣ်က့ၤဝဲဒၣ်ဒ်န့ၣ် ယထံၣ်ယၤနီၤမးနီၤ မ့ၢ် အဃိဒီး အဂ့ၤကတၢၢ်ဒီးအိၣ်ဒၣ်ပကဘၣ်ပာ်လီၤဝဲဒၣ် version ဒ်သိး ကလံးဝါကျိာ် ပယီၤကျိာ် ပှၤကညီကျိာ် ဒီးပပာ်လီၤဒီး ပကဟံးန့ၢ်က့ၤဝဲဒၣ် လၢ evidence အါကတၢၢ်ဒီးအဘူးကတၢၢ်န့ၣ် ဒီးပကဘၣ်ဟံးန့ၢ်က့ၤကဲနီၤမးနီၤ. ဒီးပမ့ၢ်ကလံးဝါကျိာ်ကသူဝဲလၢ rainbow လီၤမ့ၢ် တၢ်ဘျုး မ့ၢ် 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 တၢ်ဘျုးနီၤ သးစံဝဲ ရှဲပၠးအါထီၣ်ဝဲဒၣ် တၢ်ဘျုးလီၤ. နီၤ ပသရၣ်မုၣ်ဒိၣ် တၢ်သံကွၢ်အိၣ်ဧါ. တၢ်သံကွၢ်န့ၣ် တအိၣ်ဒုတအိၣ်ဘၣ်ဘၣ်နီၤ ပစံးဘျုးဘၣ် ပသရၣ်ဒိၣ် အဝဲသ့ၣ်ဒိၣ်ပှၤဒီးပသရၣ်ဒိၣ်ဖိထူစ့ၢ်ကီး အဝဲနုာ်လီၤဝဲဒၣ် ဒုးသ့ၣ်ညါပှၤအါထီၣ်လၢသတး ဒီးတၢ် ပကတဲဒ်လဲၣ် တိုက်ဆိုင်လီၤ မဟါကန့ၣ် လၢ Mandalay န့ၣ် မူခိၣ်စူၤတဘီ ပှၤတီၢ်လီၤလၢ Facebook ဘီ ပယီၤမုၣ်ဒီးကိး သက်တန့် အရည်အချင်း သတ်ဝဲ သက်တန့်ဆဲန့ၣ် သက်တန့်ဆဲန့ၣ် လၢဘၣ်စဲးဘၣ်တီၤဒီး ယကနၣ်တၢ်ပနီၣ်န့ၣ်ဘၣ်နီၤ ဘၣ်ဘျီးဘၣ်ဒါ ပကတဲဒ်ဘၣ် ဘၣ်လီၤအသးဘၣ်နီၤ တူၢ်လိာ်အသးဘၣ်နီၤ လၢဒ်န့ၣ် ပသရၣ်ဒိၣ်စ့ၢ်ကီး အဝဲတဲလီၤလၢလံာ်စီဆှံပူၤန့ၣ် လၢကညီကျိာ်တဲတမျိုး ပယီၤကျိာ်တဲတမျိုးဆို ယကနၣ်သက်တန့်စ့ၢ်ကီး ဘၣ်စ့ၢ်ကီးလီၤ ဘၣ်မနုၤသးလဲၣ်ဆို မဟါကန့ၣ် အတၢ်ပနီၣ်ဟဲလီၤတဘျီ အဝဲသ့ၣ် တဘျီကိးကလူးကိးကလီၤဘၣ်နီၤ ယဲယကွၢ်လီၤဒီးမ့ၢ်ယီၤလီၤ တၢ်လၢသက်တန့်န့ၣ် ပနီၢ်ဆံးကါပထံၣ်ဘျီလၢမူခိၣ်အဖီခိၣ်လၢမူကပိာ်လိၤဘၣ်နီၤ ဖဲအဝဲတၢ်ဟဲလီၤလၢတၢ်ဖီလာ်စ့ၢ်ဒီး လၢပဝဲလၢဒ်သိးပသရၣ်ဒိၣ် Thomas တဲအသိးဒီး ပဝဲလၢဖးပာ်စၢၤလံာ်စီဆှံဒုးသ့ၣ်ညါဘၣ်တၢ်ပနီၣ်သ့ၣ်တဖၣ်အံၤဘၣ်နီၤ လၢအဝဲသ့ၣ်အဂီၢ်ဒုးမ့ၢ်တၢ်လီၤဆီဖးဒိၣ်တမံၤတဘျီကွၢ်ဝဲအဆံးအစဲး ဒီးလၢယဲစ့ၢ်ကီးလၢယမ့ၢ်အကျါန့ၣ် ပှၤမိၢ်လုၢ်ပၢ်လၢ်အီၣ်ပှၤ ပှၤဘါဖိသၣ်အိၣ်ဒံးအီၤလီၤ. အိၣ်ဒံးဒီးအဝဲန့ၣ် ဖဲလၢယမုၢ်ဂၤစူးကွံာ်သး ဖဲမဟါကတၢၢ်ပလဲၤဒီး အဝဲသံကွၢ်ဝဲဒၣ် တၢ်မၤအသးတမံၤအံၤန့ၣ် ဝဲသုပှၤခရံာ်ဖိသုတဘၣ်ဒိဘၣ်ထံးစှၤ ဝဲပဘၣ်မူသး ပဘၣ်ဘၣ်ဒိဘၣ်ထံးအါလဲၣ်ဘၣ်နီၤ အဝဲတဲဝဲဒ်န့ၣ် ဒီးယဲန့ၣ် ယမံတဲ ယမံဆူၣ်လၢပအမျိုး ပ ကတိၤ ပကစကါမၠါလီၤပသးဒီး ယဒုးယဖးဘၣ်လၢလံာ်စီဆှံပူၤ ပှၤလၢအသ့ၣ်ညါအီၤဒုး အဝဲကဒီတဒၢ အဝဲကကဟုကယာ်ဝဲ, ဒီးယတခွါမုၣ်ကွၢ်လၢယမဲာ်ဒီးတဲဒၣ်လၢ ငါတို့လည်း ဘယ်လိုလုပ်ရမလဲ, ငါတို့ ဘယ်လိုလုပ်ရမလဲဆို သုမ့ၢ်ဟ့ၣ်ယၤတၢ်ပျဲလဲ ယကဘၣ်တဲပျးသုလၢကစၢ်ခရံာ်အဂ့ၢ်ဒုး ယကတဲ, ဘၣ်မနုၤသးစ့ၢ် ပဝဲပမံၤဟူဘၣ်ဆၣ်သနာ်က့န့ၣ် မ့မ့ၢ်လၢတိၢ်နဃ့လိၤန့ၣ် မ့မ့ၢ်တၢ်အီၣ်နဃ့အီၤန့ၣ် မ့မ့ၢ်လၢကစၢ်ခရံာ်အဂ့ၢ်န့ၣ် တတူၢ်လိာ်ဝဲလုံးဝလီၤနီၤ. အဃိသတးဒ်န့ၣ်မ့ၢ်စ့ၢ်အိၣ်ဝဲနီၤ. အခဲအံၤဘၣ်ဆၣ်တၢ်ပနီၣ်သ့ၣ်တဖၣ်ဟဲကဲထီၣ်တခါတခါဒီး တၢ်လၢပှၤတဂီၤပျံၤတၢ်ဝဲနီၤ, ပျံၤတၢ်ဖုးတၢ်ဒီးဆၢနၢ်ဟူဝဲဒၣ်ဝဲနီၤ, ဆၢနၢ်ဟူဝဲဒၣ်အဃိသတးန့ၣ် ယတီၢ်လီၤတၢ်တူၢ်ကဘၣ်တဘျီဃီလီၤ. ဒ်သိးဒီးယကမ့ၢ်ပှၤတဂၤလၢ အသ့စံးသ့ကတိၤဝဲနီၤ, အဝဲသ့ၣ်န့ၣ်မ့ၢ်ဘၣ်လၢကၠိကလုၢ်ယွၤကထါဒုး အခဲအသးဆၢန့ၢ်ဝဲအဃိဒီး ယစံးဘျုးယွၤဒိၣ်မးလီၤ. တနံၤအံၤစ့ၢ်ကီး သ့ၣ်ညါအါထီၣ်ဘၣ်လၢပသရၣ်ဒိၣ်အတၢ်သံကွၢ်လၢသတးန့ၣ် မ့ၢ်လၢတၢ်ပနီၣ်တခါစ့ၢ်ကီးန့ၣ်လီၤဝဲနီၤ. တၢ်ဘျုး မ့ၢ်တၢ်ဘျုး တၢ်သံကွၢ်ဝဲကၠီဒု တၢ်သံကွၢ်ဒု တၢ်သံကွၢ်ဒုအိၣ်တခါနီၤ, ကစၢ်ခရံာ်မ့ၢ်ဟဲက့ၤန့ၣ် ပှၤအံၣ်စရ့လးဖိသ့ၣ်တဖၣ်ကသ့ၣ်ညါအီၤဒ်လဲၣ်. တၢ်ပနီၣ်တခါကဘၣ်အိၣ် ဒ်သိးလၢပှၤအံၣ်စရ့လးဖိကသ့ၣ်ညါဝဲလၢ Oh, this is the guy လၢပှၤတဂၤလၢပဘျၣ်ထီၣ်လၢထူၣ်စုညါလိၤလီၤမ့ၢ်န့ၣ်, မ့ၢ်တၢ်ပနီၣ်မနုၤတခါလဲၣ်, တၢ်တခါန့ၣ်မ့ၢ်တၢ်သံကွၢ်ဝဲဒ်န့ၣ်. ဖုဝံသးစူၤ ပသရၣ်ဒိၣ်သီမၢနၤ, မ့ၢ် သရၣ်ဒိၣ်ဖုထူနာ်က့အိၣ်ကဲ. သရၣ်ရှံနာ်က့အိၣ်. ပမ့ၢ်ဘၣ်ကွၢ်က့ၤလံာ်စီဆှံ အတၢ်မ့ၢ်တၢ်အဖီခိၣ်န့ၣ်, ပမ့ၢ်ကွၢ်က့ၤလၢလံာ်လီၣ်ဖျါအီၤန့ၣ် ပထံၣ်သ့ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် တုၤတၢ်မၤလီၤလးအသးဒၣ်လဲာ်န့ၣ် အဝဲသ့ၣ်အနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ အဝဲသ့ၣ်စံးအၢစံးသီကစၢ်ယွၤ, ဒီးအဝဲသ့ၣ်အနီၢ်ကစၢ်ဒၣ်ဝဲ ဘၣ်ထွဲဒီးတၢ်ကွၢ်ဆၢၣ်မဲာ်အဖီခိၣ်ဒၣ်လဲာ်န့ၣ် အဝဲသ့ၣ်ကအံၣ်ကအုဒီး အဝဲသ့ၣ်တအဲၣ်ဒိးတူၢ်လိာ်ဝဲဒၣ်ဘၣ်နီၤ, တအဲၣ်ဒိးတူၢ်လိာ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤ, ကစၢ်ယွၤ အတၢ်ပနီၣ်လၢအဝဲသ့ၣ်ထံၣ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါတခါလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤပှၤ တၢ်ဂ့ၢ်လၢပထံၣ်သ့ဝဲဒၣ်မ့ၢ်နီၤ, ပထံၣ်သ့ဝဲဒၣ် လၢမ့ၢ်ဝဲဒၣ် ဝံသးစူၤတဘျီနီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအတၢ်ဟဲက့ၤခံဝီတဝီအဆၢကတီၢ်န့ၣ် ပထံၣ်သ့ဝဲဒၣ်လၢ အဝဲသ့ၣ်အနီၢ်ကစၢ်ဒၣ်ဝဲလၢခံကတၢၢ်န့ၣ် ကသ့ၣ်ညါဝဲဒၣ်ယွၤလၢအဟဲက့ၤအုၣ်က့ၤခီၣ်က့ၤတၢ်လီၤန့ၣ် အဝဲသ့ၣ်ကအီၣ်ဟီၣ်ဟ့သး ဒီးအဝဲသ့ၣ်ကထံၣ်ဝဲဒၣ်လၢ ကစၢ်ယွၤအတၢ်ဟဲလီၤခံဘျီတဘျီအဆၢကတီၢ်ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ပသ့ၣ်ညါသ့ဝဲဒၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်ကဟဲခံဝီ အတၢ်ဟဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် သူဝဲဒၣ်တၢ်ကတိၤလၢမ့ၢ်ဝဲဒၣ် မ့ၣ်ၡံယၤ, မ့ၣ်ၡံယၤအခီပညီန့ၣ် မ့ၢ်ပှၤလၢကဟဲအုၣ်က့ၤခီၣ်က့ၤတၢ်, အုၣ်က့ၤခီၣ်က့ၤတၢ်. အဃိသတးဒီး မ့ၣ်ၡံယၤအတၢ်မ့ၢ်တၢ်န့ၣ် အဝဲသ့ၣ်နၢ်ပၢၢ်ဝဲဒၣ်လၢဒ်မ့ၢ်ဝဲဒၣ်ကစၢ်, ဒ်မ့ၢ်ဝဲဒၣ်စီၤပၤ, ဒီးဒ်မ့ၢ်ဝဲဒၣ်ပှၤတဂၤလၢအကပၢဝဲဒၣ်ဟီၣ်ခိၣ်. အဃိသတးဒီး ဖဲကစၢ်ယ့ၣ်ၡူးခရံာ်ဟဲဝဲဒၣ်တၢတဝီန့ၣ် အဝဲသ့ၣ်အီၤန့ၣ်မုၢ်လၢ်ကွၢ်စိဝဲဒၣ်မ့ၣ်ၡံယၤအခီပညီန့ၣ် ဟီၣ်ခိၣ်အစီၤပၤလၢကပၢတၢ်. အခီပညီန့ၣ် မ့ၣ်ၡံယၤအခီပညီန့ၣ် ပှၤအုၣ်က့ၤခီၣ်က့ၤတၢ်. အခီပညီန့ၣ် ဒ်သိးကကဲထီၣ်ပှၤအုၣ်က့ၤခီၣ်က့ၤတၢ်န့ၣ် က ကဘၣ်မ့ၢ်ဝဲဒၣ်ပှၤတဂၤလၢအိၣ်ဒီးအစိကမီၤ, ကဘၣ်အိၣ်ဒီးသုးမုၢ်သံၣ်ဘိ, ကဘၣ်အိၣ်ဒီးအလီၢ်အလၤ, ကဘၣ်အိၣ်စ့ၢ်ကီးဒီးအစိကမီၤ. ဘၣ်ဆၣ်ပထံၣ်ဘၣ်သ့ဝဲဒၣ်လၢလံာ်စီဆှံအသီညါပူၤအီၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲပှၤရိမ့ၤသုးဖိဟဲဖီၣ်အဆၢကတီၢ်န့ၣ် အနီၢ်ကစၢ်ဒၣ်ဝဲ ခီၣ်ဖီၣ်အသး, အဝဲတတြီဆၢက့ၤဘၣ်. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲဘၣ်တၢ်ကိးအီၤလၢစီၤပၤအဂ့ၢ်န့ၣ် ပထံၣ်သ့ဝဲဒၣ်ဒ်လဲၣ်န့ၣ် အနီၢ်ကစၢ်ဒၣ်ဝဲန့ၣ် ဆူၣ်လီၤအခိၣ် တကတိၤဆၢက့ၤတၢ်ဘၣ်. ခီပညီန့ၣ်လၢဟီၣ်ခိၣ်အစီၤပၤအမဲာ်ညါဒၣ်လဲာ်န့ၣ် မ့ၣ်ၡံအၤတဂၤအံၤန့ၣ် ကကဲထီၣ်မ့ၣ်ၡံအၤကသ့ဒ်လဲၣ်. အဝဲမးတကတိၤဆၢတၢ်, တထီဒါဆၢက့ၤတၢ် တကးဒံးဘၣ်, ဖဲကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဘၣ်တၢ်ပျၢ်ထီလၢ သ့ၣ်ဖျၢၣ်ထူၣ်စုညါအလိၤန့ၣ် သုးဖိတဂၤတဲဝဲဒၣ် နမ့မ့ၢ်ဝဲဒၣ် ကိးလီၤနသးလၢစီၤပၤမ့ၣ်ၡံအၤန့ၣ် နနီၢ်ကစၢ်ဒၣ်ဝဲ ပနၢ်ပၢၢ်သ့ဝဲဒၣ်လၢနကအုၣ်က့ၤခီၣ်က့ၤနသး. ပှၤအံၣ်စရ့လးဖိတထံၣ်ဝဲဒၣ် ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် အုၣ်က့ၤခီၣ်က့ၤလီၤက့ၤအသးတသ့ဘၣ်အဃိသတးဒီး ပသ့ၣ်ညါဘၣ်ဝဲဒၣ်လၢအပျဲၢ်အဘီၣ်ဒၣ်လဲာ်န့ၣ် ဖဲကစၢ်ယ့ၣ်ၡူးခရံာ်အိၣ်လၢ သ့ၣ်ဖျၢၣ်ထူၣ်စုညါအလိၤ အခိၣ်လီၤစဲၣ်ဒီး အသးသမူယုၢ်ထီၣ်ကွံာ်တဘျီဃီန့ၣ် ပနၢ်ပၢၢ်သ့ဝဲဒၣ် အပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ် က့ၤဒီးဖီၣ်က့ၤညၣ်လီၤ. တမ့ၢ်ထဲပှၤအံၣ်စရ့လးဖိဘၣ်နီၤ, အပျဲၢ်အဘီၣ်သ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်ပလၢၢ်ဘၣ်ဝဲဒၣ်လၢ ပပိာ်ဝဲဒၣ် မ့ၣ်ၡံအၤအခံ, ကစၢ်ယ့ၣ်ၡူးခရံာ်အခံန့ၣ် ကမၣ်လံပျၢ်လဲၣ်. အဝဲသ့ၣ် surrender, အဝဲသ့ၣ် ခီပညီန့ၣ် ထံၣ်ဝဲဒၣ်ကစၢ်ယ့ၣ်ၡူးခရံာ် ဒ်အမ့ၢ်မ့ၣ်ၡံအၤတသ့လၢၤဘၣ်. ဘၣ်ဆၣ်သနာ်က့ဒီး ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်ကွံာ်အလီၢ်ခံန့ၣ် ပသ့ၣ်ညါသ့ဝဲဒၣ်ဒ်လဲၣ်. အပျဲၢ်အဘီၣ်သ့ၣ်တဖၣ် နၢ်ပၢၢ်အါထီၣ်ဝဲဒၣ်လၢ မ့ၣ်ၡံအၤနီၢ်နီၢ်န့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်လၢမ့ၢ်ဝဲဒၣ် မၤနၢၤတၢ်သံဂဲၤဆၢထၢၣ်လီၤ. အဃိသတးဒီး ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံန့ၣ် အပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ်. လဲၤလၢဟီၣ်ခိၣ်ဒီဘ့ၣ်ညါ, စံၣ်တဲၤတဲလီၤကစၢ်ယွၤအကလုၢ်ကထါ, အဝဲသ့ၣ်အနီၢ်ကစၢ်လၢဘၣ်မနုၤလဲၣ်, တူၢ်သံခီၣ်ဆါသး အဝဲသ့ၣ်ညါလံ, မ့ၣ်ၡံအၤအတၢ်မ့ၢ်တၢ်နီၢ်နီၢ်န့ၣ်မ့ၢ်မနုၤလဲၣ်န့ၣ် အဝဲသ့ၣ်ညါအဃိသတးဒီး အဝဲသ့ၣ်တူၢ်သံခီၣ်ဆါသး ဟ့ၣ်လီၤအသးလၢာ်လၢာ်ဆ့ဆ့လီၤ. ဒ်န့ၣ်အသိးလီၤ. ပနၢ်ပၢၢ်သ့ဝဲဒၣ်လၢ မုၢ်တနံၤဖဲကစၢ်ယ့ၣ်ၡူးခရံာ်ဟဲက့ၤအဆၢကတီၢ်န့ၣ် ပကဘၣ်နၢ်ပၢၢ်ဝဲဒၣ်လၢပှၤကိးနီၢ်ဂၤဒဲး, ဒီးဒ်ပဒီပုၢ်ဝဲၢ်သရၣ်တဲဝဲဒၣ်အသိးလီၤ. လၢအဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ် ပသ့ၣ်ညါလၢအနီၢ်ကစၢ်ဒၣ်ဝဲ ကအိၣ်လၢမူခိၣ် မူကပိာ်လိၤ, ဒီးပှၤကထံၣ်အါဝဲဒၣ် ပှၤကထံၣ်ဝဲဒၣ်လီၤတံၢ်လီၤဆဲး လၢအဘၣ်ထွဲဒီးမနုၤလဲၣ်န့ၣ် ဘၣ်ထွဲဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲက့ၤလီၤလၢမူခိၣ်, ဒီးကထံၣ်ဝဲဒၣ်, ဒီးကသ့ၣ်ညါဝဲဒၣ် အစိအကမီၤဒိၣ်အဂ့ၢ်အကျိၤ, ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကပီၢ်ယၢ်လီၤက့ၤအသး, ဒီးကနၢ်ပၢၢ်ဝဲဒၣ် ဘၣ်ထွဲဒီး မ့ၣ်ၡံအၤလၢမ့ၢ်ကစၢ်ယ့ၣ်ၡူးခရံာ် ပှၤအုၣ်က့ၤခီၣ်က့ၤတၢ် အတၢ်မ့ၢ်တၢ်လီၤ. ဘၣ်မနုၤအဃိယတဲဝဲန့ၣ်လဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်နၢ်ပၢၢ် လၢမ့ၢ်ဝဲဒၣ်မ့ၣ်ၡံအၤန့ၣ် ကဘၣ်မ့ၢ်စီၤပၤ, ကဘၣ်မ့ၢ်အိၣ်ဒီးအစိကမီၤ, ကဘၣ်အိၣ်ဒီးအလၤကပီၤအဂ့ၢ်အကျိၤ, ဖဲကစၢ်ယ့ၣ်ၡူးခရံာ် အိၣ်လၢဟီၣ်ခိၣ်မၤတၢ်သးခုကစီၣ်, ဒီးထီၣ်ဆူသ့ၣ်ဖျၢၣ်ထူၣ်စုညါအလိၤလီၢ်ခံန့ၣ်, အဝဲသ့ၣ်တူၢ်လိာ်တသ့မ့ၣ်ၡံအၤ တဘၣ်မ့ၢ်ဒ်န့ၣ်ဘၣ်. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဝီတဝီန့ၣ် အဝဲသ့ၣ်ကထံၣ်ဝဲဒၣ်လၢမူကပိာ်လိၤ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢ ဟဲက့ၤလီၤဝဲဒၣ်အဆၢကတီၢ်န့ၣ်, ဖဲန့ၣ်အစိၤဆၢကတီၢ်ဒုး အဝဲသ့ၣ်အနီၢ်ကစၢ်ဒၣ်ဝဲကပီၢ်ယၢ်လီၤက့ၤသး, ဒီးနၢ်ပၢၢ်ဝဲဒၣ် ဘၣ်ထွဲဒီး မ့ၣ်ၡံအၤအတၢ်မ့ၢ်တၢ်လီၤန့ၣ်, ယအဲၣ်ဒိးစံးဆၢက့ၤ ယဒီပုၢ်ဝဲၢ်သရၣ်လၢအပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အဝဲတူၢ်လိာ်ကသ့ဒ်လဲၣ်. ယအဲၣ်ဒိးရှဲပျးလၢတၢ်ကတိၤလၢမ့ၢ်ဝဲဒၣ် မ့ၣ်ၡံအၤလၢမ့ၢ် ပှၤအုၣ်က့ၤခီၣ်က့ၤတၢ် စီၤပၤတခီ အတၢ်မ့ၢ်တၢ်အဖီခိၣ်လၢမ့ၢ်ဝဲဒၣ် the word meanings of Messiah အဖီခိၣ်န့ၣ်လီၤ. ပသရၣ်ဒ့ထူ တၢ်သံကွၢ်ဝဲ, ခိၣ်ဒ့ထူ, တၢ်သံကွၢ်ဝဲ. ပဖုရိ, ဖုရိ, ပဖုရိဟးမၤန့ၢ်ပှၤယံာ်တ့ၢ်လံဒီး ပသးတယုၢ်ဘၣ်. နတၢ်မၤလိအဝံၤဧါ. အဃိသတးဒီး သရၣ်မုၣ်ယူၢ်ဝဲ တၢ်သံကွၢ်အိၣ်ဧါ.